ဟါလၢအဂ့ၤတဘျီကဒီး ဒီပုၢ်ဝဲၢ်ကညီဖိဂီၢ်မီၢ်တကိး ကိးဒံကိးဂၤဒဲး လဲၤဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး, အဝဲယအိၣ်ဒီးတၢ်ကစီၣ်လၢ ข่าวสด တခါနၤ, အဝဲဒၣ်တကိးညါအံၤ ပသ့ၣ်ညါလၢပှၤ ลอยกระทง နၤဧၢနီၤ, လါထီၣ် 5 သီ, တနီၤနီၤ ลอยกระทง လၢလါထီၣ် 1 သီဒီးအိၣ်, သနာ်က့မုၢ်နံၤမုၢ်သီတၢ်ပာ်ပနီၣ်ဝဲအိၣ် ဘၣ်ဆၣ်ခ့ခါဆၢကတီၢ်ခါအံၤန့ၣ်, အဝဲဒၣ်က ลอยกระทง ဖဲလဲၣ်တနံၤလဲၣ်ဒီးအသ့လီၤ. ပာ်ဝဲဒၣ် พฤศจิกา နီၤ, 11 လါ တလါညါအံၤ November အံၤ ลอยกระทง သ့လီၤ. ဒ်သိးမဟါန့ၣ် အဝဲဒၣ်မ့ၢ်မုၢ်နံၤလၢအရ့ဒိၣ်ဝ့ၤတဝ့ၤ, ကဒုးအိၣ်ထီၣ်ဝဲလါထီၣ် 3 သီ တနီၤနီၤ 4 သီ တနီၤ 5 သီ တနီၤနီၤ 7 သီ, ဒ်သိးလၢ တၢ်မၤဘူၣ်ဝဲဒၣ် ลอยกระทง အံၤန့ၣ် အဝဲဒၣ်ပှၤလၢအဝ့ၢ်ကါခၢၣ်ကဟဲဟးတၢ်လၢပဝ့ၢ် ဒီးကသူအီၣ်ဒၣ်ဝဲကျိၣ် သူအီၣ်ဒၣ်ဝဲစ့, ကပှ့ၤအီၣ်ဒၣ်ဝဲစ့ ကစံၣ်ဝ့ၤဝီၤဒၣ်ဝဲလၢခူပူၤဝ့ၢ်ပူၤ အဝဲဒၣ်န့ၣ် အဘျုးအိၣ်တဘျုးမုၢ်ခါ. နီၢ်ကီၢ်တၢ် ลอยกระทง န့ၣ် အဂ့ၢ်အကျိၤဘၣ်ဃးဝဲဒၣ် ကတဲညီလၢဖုၣ်ဖုၣ်, မ့ၢ်တၢ်ဃ့တကွံဘါကညးက့ၤ พระแม่คงคา ထံနီၢ်ပၤမုၣ် ထံကစၢ်မုၣ်, ပဝဲ พระแม่คงคา ဘၣ်မနုၤလဲၣ် အဝဲသ့ၣ် တၢ်စူၢ်တၢ်နာ်အိၣ်လၢ ပသူအီၤတၢ်တဂ့ၤတဘၣ်ဘၣ် ပကျၢၢ်လီၤလၢထံကျါ ပအီလုၢ်ပသ့ ဃၢၤလီၤတၢ်ဘၣ်အၢဘၣ်သီ ပတၢၢ်လီၤတၢ်ဘၣ်အၢဘၣ်သီ လၢထံကျါ ပဒဲခိၣ်ပျၢ်မဲဝဲဒၣ်ကထံကစၢ်မုၣ်တဂၤန့ၣ်, အဃိသတးန့ၣ် ဆၢကတီၢ်ဘၣ်ဒီး ပမၤထီၣ်က့ၤဒီးဖီဒီးပခိးတဘ့ၣ် ပှၤကညီကိးဝဲလၢခိးနီၤ, ပလဲၤလၢအထီၣ်ဖီန့ၢ်ဒီးပလဲၤပာ်လီၤလၢ ထံဖီခိၣ် ဒီးပဆှၢလီၤဝဲလီၤကပီၤကပီၤဝဲဒၣ်ဒီးပနဲဧါဒီးဖီသ့ၣ်တဖၣ်, ဒီးပနဲနၢမူဒီးတၢ်အီၣ်တနီၤနီၤ, အဝဲန့ၣ်တချုးလၢပျၢ်လီၤဝဲဒံးဘၣ်န့ၣ် အိၣ်ဝဲဒၣ်ဒီးတၢ်ဘါထုကဖၣ်, ဃ့တကွံကညးတနီၤနီၤ, ပျၢ်ကွံာ်တၢ်ခီၣ်တနီၤဂ့ၤတနီၤ ခီၣ်နီၤတဂ့ၤဘၣ် တၢ်ဘူၣ်တၢ်ဟဲဝံတဂ့ၤဘၣ်, လီၤကွံာ်ဒၣ်ဝဲဒီး ลอยกระทง တဘ့ၣ်အံၤ, ခိးတဘ့ၣ်အံၤ, ယဆှၢကွံာ်နၤတၢ်တဂ့ၤတၢ်တဝါဘၣ် ယဆှၢကွံာ်နၤလၢခိးတဘ့ၣ်ပူၤလီၤ. ဒီးဃ့ကညး ကစၢ်မုၣ်ဧၢနီၤ, ဃ့တကွံကညးက့ၤနၤ ထံကစၢ်, အဝဲဒၣ်န့ၣ် မ့ၢ်တၢ် ลอยกระทง တနံၤညါခီဒုး တဟါညါခီဒုးလၢမိၤစိၤအကၠိ, ဖဲယဒၢးကပၤအံၤ, ယလံၤတဲယၤမူၤ, ဖုဖုနဘၣ်တ့န့ၢ်ယၤ ဖုဖုဘၣ်တ့န့ၢ်ယၤ, ဖုဖုတ့တသ့, တၢ်န့ၣ် ဖုဖုတသ့ဘၣ်နီတဘျီက့ၤ, ယလဲၤကျီန့ၢ်ယၤ အကုာ်ဒီးယၤလၢ် ယလဲၤအးလီၤလၢအကၠိသရၣ်မုၣ် ယတဲတ့န့ၢ်ဖိသၣ်န့ၣ် ယမၤတဘၣ်ဘၣ်အံၤဒီး, အဝဲဒၣ်န့ၣ် မ့ၢ်ဝဲဒၣ် ประเพณีวัฒนธรรม လုၢ်လၢ်ထူသနူ အတၢ်မၤဘူၣ်မၤဘါတခါ လၢကီၢ်ကၠီၣ်တဲၣ်ပူၤ, ထံကီၢ်ဂၤဒုးအိၣ်ခဲလၢာ်လီၤ လါအီၣ်ကီၢ်, လၢကီၢ်ပယီၤယဆိသး အိၣ်ယဂၤန့ၣ် တၢ် ลอยกระทง အိၣ်တူၢ်ဝဲကိးကီၢ်ဒဲးအါတက့ၢ်လၢ ဘူၣ်ဒၤတၢ်အထံအကီၢ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. သနာ်က့တၢ်ကစီၣ်တခါအံၤ တမ့ၢ်ဒ်န့ၣ်ဘၣ်နၤဧၢ, တဲဝဲဒၣ် တၢ်ပိာ်ခွါတဂၤ ကွဲးနီၣ်ဆါဝဲဒၣ်လၢ ทัวร์ลง หนุ่มอินฟลูดัง ทำคอนเทนต์พิเรนทร์ โยนกระทงเตะกระจายกลางอากาศ แกล้งคู่รัก အဝဲဒၣ်န့ၣ် အမၤ content လီၤ. ပှၤတဂၤအံၤအမံၤဒိၣ်မး ပှၤပိာ်ထွဲအီၤတဂၤဘျုးကလီၢ်ညါ အဝဲဒၣ်လၢ influ တကပၤန့ၣ် အခီပညီမၤတၢ်မတၤဒ်လဲၣ် ပှၤပိာ်ထွဲအအိၣ် ပှၤကွၢ်အအိၣ်ဒီး အဝဲဒိးန့ၢ်ဘၣ်တၢ်ဟဲနုာ် ဒိးန့ၢ်ဘၣ်ကျိၣ်စ့, အဝဲဒၣ်ဒီး ပှၤအါဂၤလဲၤပျၢ်လီၤခိး ลอยกระทง န့ၣ် အဝဲလဲၤတ့ၢ်တ့ၢ်ဒီးပှၤ ကၠီဒီးအခိးတဘ့ၣ်ဒီး အိၣ်ဒီးဖီဒီးမတၤဒ်လဲၣ် လၢပှဲၤဝဲပာ်လီၤဝဲပတဲာ်ဝဲထံၣ်န့ၣ် ဖျိးဝဲတဲမူတဲဖးဝဲလဲၤကၠီန့ၣ် အဝဲဒၣ်န့ၣ် ပာ်လီၤဝဲဒၣ်လၢ မၤဆဲးအဲးဝဲဒၣ်ပှၤဒီတၢ်အဲၣ်တီတကူတကူ သးဝဲဒၣ် သးတဂၤလီၤ သးနီတဂၤလီၤ ပှၤတဟဲကူဒီးသး အါတက့ၢ်ပှၤဒီတၢ်အဲၣ်တီန့ၣ် လဲၤ ลอยกระทง ဘၣ်တကိးန့ၣ်ဧါ ဖီၣ်ထီၣ်ဝဲဂၤဘ့ၣ်ဂၤဘ့ၣ် တနီၤနီၤတဘ့ၣ်ဃီ ဖီၣ်ဝဲစုဂၤပာ်ဂၤပာ်ဒီး ထုကဖၣ်ဝဲဒီးဆီလီၤဝဲခိးတဘ့ၣ်န့ၣ် အဝဲဒၣ်တၢ်န့ၣ် ဘၣ်သးမံၤဒိၣ်ထီၣ်တစဲးဘၣ်ဒီး ကိးဝဲဒၣ် content တခါန့ၣ် ဒီးအဝဲပတဲာ်ဝဲတထံၣ်န့ၣ် အ clip video clip ဝဲဒၣ်န့ၣ် ဘၣ်တၢ်ပျၢ်လီၤ အကစၢ်လီၤပျၢ်လီၤဝဲ ပှၤခိးဒိန့ၢ်အကအိၣ် ပျၢ်လီၤဝဲဝံၤဘျီဒီး ပှၤဟဲ comment တံၢ်ဂၤန့ၣ် ကၠီၣ်တဲၣ်ကိးဝဲ ทัวร์ลง ပှၤဒူပသံအီၤ ပှၤဆိၣ်အီၤဒီးအိၣ်, ပှၤတဲအီၤလၢအတၢ်သ့ၣ်ညါသ့ၣ်ခိးတအိၣ်ဘၣ်ဒီးအိၣ်, နမ့ၢ်အဲၣ်ဒိးမၤဆဲးအဲးနတၢ်အဲၣ်တီဃီဧါ, အဝဲဒၣ်နမ့ၢ်မၤ content န့ၣ် တၢ်ဒ်န့ၣ်နတဘၣ်မၤဘၣ်, အဝဲအံၤမ့ၢ်လုၢ်လၢ်ထူသနူ လၢအမံၤဒိၣ်သၣ်တုၤထံကီၢ်အတၢ်ဖံးတၢ်မၤ ပှၤဒီထံဒီကီၢ်အတၢ်ပာ်လုၢ်ပာ်ကဲန့ၣ်လီၤ. မၤတၢ်ဒ်အံၤတဂ့ၤ တဲဝဲဒၣ်နီၤ. ဒီးကဲထီၣ်ဝဲတၢ်ကမၢကမၣ်လၢပှၤလၢအလဲၤပျၢ်လီၤခိးဘၣ်တကိးဒူၣ်န့ၣ် ဒီဒူၣ်ဒီထၢ လၢအပျၢ်လီၤဝဲဒၣ်လၢ clip video အပူၤတဘျီဃီဃီန့ၣ် အဝဲဒၣ်န့ၣ်ပှၤ ပကတဲဒ်လဲၣ်နီၤ ပှၤဟဲ comment ဝဲဒၣ်အါအါဂီၢ်ဂီၢ်န့ၣ်လီၤ. တဲဝဲဒၣ် မ့ၢ်နဒိၣ်ထီၣ်သနာ်က့လၢ ဟံၣ်ဖိဃီဖိလၢအရၢအစၢ ပှၤသိၣ်နၤသီနၤမ့ၢ်တအိၣ်ဘၣ် ဘၣ်ဆၣ်သနာ်က့ တဲဝဲဒၣ်နီၤ တၢတဂၤ နကျဲးစၢးအိၣ်မူနဟံးန့ၢ်တၢ်အဒိအတဲာ်လၢ social လၢအဂ့ၤအိၣ်ဒီဒူၣ်န့ၣ်လီၤ. ဖးဆါညါ ဘၣ်ဆၣ်သနာ်က့ မ့ၢ်တၢ် comment လၢအကပုာ်လုာ် အဝဲတဂၤ comment ဝဲဒၣ်တဲဝဲဒၣ် လုၢ်လၢ်ထူသနူတၢ်ဆဲးတၢ်လၤဂ့ၤဒိၣ်မးန့ၣ်လီၤ. နကဟဲမၤလိကွဲအီၤဒံး တမ့ၢ်လၢတၢ်အဂ့ၤဘၣ် တဲဝဲဒၣ်. တဲဝဲနတၢ်ဆိကမိၣ်ဝဲန့ၣ် ယတူၢ်စူၤနၤလီၤ. ဒီးအဝဲတဂၤတဲဝဲဒၣ် တၢ်အိၣ်မူအကံၢ်အလဲဒီးတၢ်ပာ်သးသ့ၣ်တဖၣ်န့ၣ် ဖျါထီၣ်ဝဲဒၣ်လၢနတၢ်မၤန့ၣ်လီၤ. အဃိန့ၣ်မၤသးဒ်န့ၣ် ဒီးအဝဲတဂၤတဲဝဲဒၣ် ဝဲကၠီဧၢ, မ့ၢ်နမၤကမၣ်တၢ်န့ၣ် တနၢ်ပၢၢ်တၢ်ဘၣ်ခီန့ၣ် မ့ၢ်မၤကမၣ်န့ၣ် ပပျၢ်န့ၢ်နတၢ်ကမၣ်သ့လီၤ. မ့မ့ၢ်လၢနသ့ၣ်ညါလၢကမၣ်ဒီးနမၤဒီး နတဘၣ်ပာ်ဒ့ၣ်ပာ်ကမၣ် social media ဘၣ်. ဘၣ်မတၤဒ်လဲၣ်, ပှၤကွၢ်ဝဲတဘၣ်ပှၤသးဘၣ်. မ့ၢ်နမၤတၢ်ဒ်သိးလၢနကန့ၢ်ဒိးန့ၢ်ဘၣ် စ့ dollar အါထီၣ်တခီဧါ လၢနတၢ်မၤတခါလၢပှၤကွၢ်နတၢ်မ့ၢ်အါန့ၣ် ပှၤကဒိးန့ၢ် နကဒိးန့ၢ်ဒၣ်ဝဲမ့ၢ်အါ. အဝဲမ့ၢ်တၢ်မၤဟးဂီၤက့ၤဝဲဒၣ် နတၢ်မ့ၢ်တၢ်လၢနကဲပှၤကီၢ်ကၠီၣ်တဲၣ်ဖိတဂၤန့ၣ်လီၤ. ဖးဆါညါ အဝဲတၢ်ကဲထီၣ်သးအိၣ်တဘျုးမံၤ, ယဆိကမိၣ်သးလၢအဝဲကမၤ content လိၤလိၤလီၤ. အဝဲကမၤဝဲဟ့ၣ်ပှၤဂၤဒီးပှၤလဲၤ လီကထိအိၣ်ဒီးပှၤကူယဲဒၣ်ယတၢ်တအိၣ်ဒီး ယသးအ့န့ၢ်ညီထံၣ် ယတဲာ်ဖျိးညီထံၣ် တၢ်အကပၤန့ၣ်အိၣ်ဝဲတကူတကူတကူ အဝဲလဲၤကွၢ်ဝဲဒၣ်လၢပှၤမုၣ်ကနီၤဖိသၣ်ခွါ လီကထိကူလိာ်သးအါက့လီၤတၢ်လီၢ်န့ၣ်, ဒီးပှၤခိးဒိန့ၢ်အီၤ, ဒီးကဲထီၣ်က့ၤဝဲဒၣ် မံၤလၤသၣ်ကပီၤတဂ့ၤဘၣ် ပှၤဆိၣ်အီၤဒီးအိၣ်, ပှၤတဲကလီကလးအီၤဒီးအိၣ်, ဒီးပှၤလၢအပိာ်ထွဲအီၤသ့ၣ်တဖၣ်န့ၣ် ဟးထီၣ်ကွံာ်ဒီးအိၣ်ဝဲဒၣ်တနီၤစ့ၢ်ကီးန့ၣ်လီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.